Hello ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ December 13 သီ 2021 မ့ၢ်ဝဲဒၣ် Monday မုၢ်ဆး, ဒီးခဲအံၤန့ၣ် သုဒိကနၣ်ဝဲဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးတၢ်ကစီၣ်ခဲအံၤန့ၣ် တၢ်ကစီၣ်လၢအရ့ဒိၣ်ဝဲဒၣ်အါမး, ဒီးအဆိကတၢၢ်န့ၣ်နီၤ ပခိၣ်နၢ်သ့ၣ်တဖၣ်န့ၣ်နီၤ လဲၤသဒၣ်ကွံာ်ပှၤတဂၤတဂၤနီၤ, ဒီးလီၤသးအုးဒိၣ်မးနီၤ. ဘၣ်မနုၤဃိလဲၣ်နီၤ, ခိၣ်နၢ်သ့ၣ်တဖၣ်ဟ့ၣ်လီၤဝဲဒၣ်အသးနီၤ လၢတၢ်ပၢၢ်ဆၢပူၤဒီတကတီၢ်ညါ, ဒီးတုၤလၢခဲအံၤန့ၣ်နီၤ ပတၢ်ပၢၢ်ဆၢဒၣ်ဝဲန့ၣ်နီၤ တဝံၤတတဲာ်ဒံးဘၣ်နီၤ. ဒီးခိၣ်နၢ်သ့ၣ်တဖၣ်လၢအလုၢ်ပှ့ၤဒိၣ်သ့ၣ်တဖၣ်န့ၣ်နီၤ ဖဲလၢအဝဲသ့ၣ်လဲၤပူၤကွံာ်န့ၣ် အဝဲသ့ၣ်န့ၣ်နီၤ က့ၤစိာ်ကွံာ်ဝဲဒၣ်တၢ်စံၣ်စိၤနီၤ တၢ်လုၢ်ဒိၣ်ပှ့ၤဒိၣ်ဒီးအဝဲသ့ၣ်သ့ၣ်တဖၣ်နီၤ, ဒီးအဝဲသ့ၣ်မ့ၢ်ပှၤလုၢ်ဒိၣ်ပှ့ၤဒိၣ်အဃိ လီၤသးအုးဒိၣ်မးနီၤ. ဒီးအဝဲအံၤန့ၣ်နီၤ မ့ၢ်စ့ၢ်ကီးဝဲဒၣ်နီၤ သုးခိၣ်အဝဲန့ၣ် မဲအ့စ့ဒၣ်ဝဲနီၤ, အဃိန့ၣ် ယအဲၣ်ဒိးဖးဒ့ၣ်နၢ်ဟူဝဲဒၣ်နီၤ လၢ KNU အဝဲန့ၣ် တၢ်ကွဲးဟ့ၣ်ယုၢ်ဝဲမ့ၢ်နီၤ, KNU ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သးဝဲၤလီၢ်ခိၣ်သ့ၣ်ကီၢ်သူလ့ၤ သုးခိၣ်ကျၢၢ်ဖိစီၤမဲအ့စ့ နုာ်လီၤမၤတၢ်ပၢၢ်ဆၢဒ်သုးဖိတဂၤအသိး ဟ့ၣ်လီၤအသးလၢတၢ်ပၢၢ်ဆၢတၢ်မၤအပူၤ ဒ်တၢ်ပၢၢ်ဆၢဟ့ၣ်အီၤမူဒါအသိး တဂ့ၤလိာ်ဝဲဘၣ်. ကျဲးစၢးဟ့ၣ်လီၤအသး လၢတၢ်ပၢၢ်ဆၢတၢ်မၤအပူၤ မ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ဃံတၢ်စ့ၤအကလုာ်ကလုာ်ဘၣ်ဆၣ်သနာ်က့ တစူးကွံာ်ညိကွံာ်တၢ်ပၢၢ်ဆၢအတၢ်မၤဘၣ်. ဒီးမၤတၢ်ပၢၢ်ဆၢတုၤအမူအဒါလၢပှဲၤ 10 နံၣ်လီၤ. အဝဲစးထီၣ်နုာ်လီၤတၢ်ပၢၢ်ဆၢလၢသုးဝဲၤလီၢ်ခိၣ်သ့ၣ် ဒီးတၢ်ဟ့ၣ်အီၤမူဒါလၢကဘၣ်ကဲဝဲသုးခိၣ်ကၠီၣ်မၠါသးအ personal assistant PA န့ၣ်လီၤ. တကတီၢ်ဃီ ဘၣ်ဟံးဃုာ်မူဒါလၢဝဲၤဒၢးတကပၤ ဒီးတၢ်ဟ့ၣ်အီၤမူဒါလၢ staff captain န့ၣ်လီၤ. Captain န့ၣ်လီၤ. ဖဲ 1963 နံၣ် အဝဲက့ၤလီၤဟံးက့ၤမူဒါလၢသုးက့ခံတကပၤ, ဒီးဖဲ 1970 နံၣ် ဘၣ်တၢ်သုးထီၣ်အလၢ်ဆူသုးခိၣ်အပတီၢ်, ဒီးဖဲ 1977 နံၣ် ဘၣ်တၢ်ဟ့ၣ်အီၤမူဒါဒ်ဒုးယၤခိၣ်တဂၤအသိးန့ၣ်လီၤ. ဖဲ 1992 နံၣ် ဘၣ်တၢ်ဟ့ၣ်အီၤမူဒါဒ်သုးက့ခိၣ်တဂၤအသိးန့ၣ်လီၤ. ဖဲ 2010 နံၣ်အလီၢ်ခံ အဝဲဟဲက့ၤထီၣ်ဟံးမူဒါလၢသုးဝဲၤလီၢ်ခိၣ်သ့ၣ် ဒီးဘၣ်တၢ်ဟ့ၣ်အီၤမူဒါလၢသုးရိၣ်မဲခိၣ်တၢ, တကတီၢ်ဃီဟံးမူဒါလၢ UNFC DAB သုးကမံးတံာ်နဲၣ်ရွဲၣ်န့ၣ်လီၤ. ဖဲ 12/12/2021 နံၣ် အဝဲမ့ၢ်မုာ်လၢခရံာ်အပူၤ ဒီးပာ်လီၤတဲာ်တ့ၢ်ဟံၣ်ဖိဃီဖိ ဃုာ်ဒီး KNU ကညီဒီကလုာ်စၢဖှိၣ်ကရၢန့ၣ်လီၤ. သုးခိၣ်ကျၢၢ်ဖိစီၤမဲအ့စ့အတၢ်လဲၤပူၤကွံာ်အံၤ မ့ၢ်တၢ်လီၤမၢ်ဖးဒိၣ်လၢဟံၣ်ဖိဃီဖိအဂီၢ်တကးဘၣ်, မ့ၢ်တၢ်လီၤမၢ်ဖးဒိၣ်လၢကညီတၢ်ပၢၢ်ဆၢအဂီၢ်န့ၣ်လီၤ. သုးခိၣ်ကျၢၢ်ဖိစီၤမဲအ့စ့ သုးက့ခံ သုးက့ခိၣ်လီၢ်လံၤ သုးရိၣ်မဲခိၣ်တၢလီၢ်လံၤ သုးဝဲၤလီၢ်ခိၣ်သ့ၣ် ပှၤဟ့ၣ်ကူၣ်ဟ့ၣ်ဖး အဃိသတးန့ၣ် ယဆိကမိၣ်ယနၢ်ဟူဘူးသုးခိၣ်မဲအ့စ့အမံၤနီၤ, မ့ၢ်ဝဲလၢအဝဲကဲသုးက့ခံအခိၣ်တဘျီမ့ၢ်နီၤ, လၢတၢ်န့ၣ်အဃိနီၤ. ဒီးတၢ်ကစီၣ်အဂၤတခါလၢယအဲၣ်ဒိးဟ့ၣ်ခီဟ့ၣ်နီၤန့ၣ်နီၤ, ဘၣ်ဃးဝဲဒၣ်လၢပှၤဟးလီၤမၢ်ဝဲဒၣ်တဂၤနီၤ, လၢသုးက့ယဲၢ်အပူၤလီၤနီၤ, လၢမီလီကျိဖဲန့ၣ်နီၤ, ဒီးပှၤတဂၤန့ၣ်နီၤ အမံၤမ့ၢ်ဝဲဒၣ်ကၠံဝ့နီၤ, ဒီးပှၤအိၣ်လၢဖဲန့ၣ်န့ၣ် အမံၤလၢကၠံဝ့နီၤ, ဒီးမ့မ့ၢ်လၢပှၤကိးလၢပၢ်န့ၣ်နီၤ, ပှၤကိးလၢအဲၣ်ကီၢ်စိပၢ်နီၤ. အဃိသတးန့ၣ်နီၤ ပှၤဒုးသ့ၣ်ညါဝဲယၤတဂၤနီၤ, ဘၣ်မနုၤဃိလဲၣ် အဝဲတအဲၣ်ဒိးပာ်ဖျါဝဲဒၣ်အမံၤဘၣ်လၢတၢ်ဘံၣ်တၢ်ဘၢအဂီၢ်မ့ၢ်နီၤ. အဃိသတးန့ၣ်နီၤ အဝဲဒုးသ့ၣ်ညါဝဲယၤလၢနီၤ, လၢအကဲထီၣ်သးန့ၣ် အိၣ်ဝဲဒၣ်အနံၣ်အသီ 10 ဘျဲၣ်ဘျဲၣ်ဃၣ်ဃၣ်လံနီၤ, လၢ မြိုင်လေးဆယ် ဖဲန့ၣ်နီၤ, အဝဲန့ၣ် စီၤကၠံဝ့ မ့တမ့ၢ်အဲၣ်ကီၢ်စိပၢ်လၢအသးနံၣ်ကအိၣ်ဝဲဒၣ်ဘူးထီၣ်လၢ 40 ဖဲန့ၣ်နီၤ, တဲဝဲဒၣ်တဘျီခါန့ၣ် အဝဲမ့ၢ်ဝဲဒၣ် ပကတဲဒ်လဲၣ် BGF သုးတဂၤနီၤ, ဒီးအဝဲဘၣ်ဝဲဒၣ်မ့ၣ်ပိၢ်နီၤ, အခီၣ်န့ၣ်တုၤဒီးအစုအီၤဒ်န့ၣ်တဂ့ၤဘၣ်နီၤ, ဒီးခဲအံၤန့ၣ် အဝဲအိၣ်မူဒၣ်ဒ်သိးပှၤပတီၢ်မုၢ်နီၤ, စံးတၢ်န့ၣ် ဖံးအီၣ်မၤအီၣ်နီၤ, ဒီးအမါန့ၣ် ဆါအီၣ်ဝဲဒၣ်ဒ်သိးကိးဖိနီၢ်ဖိနီၤ, အိးထီၣ်စဲးဆါအီၣ်ကိးဖိနီၢ်ဖိ, မ့မ့ၢ်ဝဲဒၣ်အကစၢ်အီၤဒ်န့ၣ်နီၤ, အဝဲန့ၣ်ပှ့ၤကျီၢ် ပှ့ၤပနၢ်မ့ၢ်နီၤ, ပှ့ၤပနၢ်မ့ၢ်ဝံၤန့ၣ် ဘူးဒိၣ်ထီၣ်ဒီးဆါအီၣ်က့ၤဝဲဒၣ်ကန့ၣ်နီၤ, ဒီးတၢ်ကဲထီၣ်န့ၣ်နီၤ ကဘၣ်ဒၣ်လၢအပူၤကွံာ်အသီ 10 ဘျဲၣ်ဃၣ်ဃၣ်န့ၣ်နီၤ, အဝဲလဲၤကွၢ်ဝဲဒၣ်ပနၢ်မ့ၢ်နီၤ, လဲၤကွၢ်ဝဲဒၣ်ပနၢ်နီၤ, တၢ်လီၢ်န့ၣ်နီၤ တဲဝဲဒၣ်လၢ တၢ်လီၢ်န့ၣ်အီၤဒ်န့ၣ်နီၤ, က ကဲဝဲဒၣ်အမံၤလၢမိၢ်လိၣ်ပၢ်မ့ၢ်နီၤ, အဘူးဝဲဒၣ်ဒီးမိၢ်လိၣ်ပၢ်တၢ်လီၢ်ဖဲန့ၣ်နီၤ, အဘူးဝဲဒၣ်လၢဖဲန့ၣ် အဝဲလဲၤကွၢ်ပနၢ်န့ၣ် လဲၤဝဲဒၣ်လၢအဖိခွါခံဂၤနီၤ လၢအဂီၤခီန့ၣ်နီၤ, ဒ်သိးပာ်ဃာ်ဝဲဒၣ်ပနၢ်လၢအပှ့ၤသ့ၣ်တဖၣ်ဖဲန့ၣ်နီၤ, လဲၤဒုးအီၣ်ဝဲထံမ့ၢ် လဲၤဒုးအီၣ်ဆၣ်မ့ၢ်ဝံၤ လဲၤကွၢ်မ့ၢ်ဝံၤန့ၣ် ဟဲက့ၤဝဲဒၣ်နီၤ, ဟဲက့ၤအီၣ်ဝဲဒၣ်မ့ၤလၢဟံၣ်နီၤ, အဖိခွါန့ၣ်ကိးဝဲဒၣ် 15 နံၣ်နီၤ, ဒီးဘၣ်ဝဲဒၣ်လၢ အဝဲန့ၣ်မုၢ်ဃ့ၢ်လီၤ 1 နၣ်ရံၣ်န့ၣ် အဝဲလဲၤကဒါက့ၤယဲတဂၤလီၤနီၤ, အလဲၤဒိးဝဲဒၣ်မီၢ်တီတူာ်ဒၣ်ဝဲနီၤ, ဒီးအဝဲန့ၣ် တုၤလၢဟါလီၤခီ 4 နၣ်ရံၣ် 5 နၣ်ရံၣ်န့ၣ် တဟဲက့ၤပၢၢ်ထီၣ်ဘၣ်နီၤ, တဟဲက့ၤပၢၢ်ထီၣ်ဘၣ်နီၤ, တၢ်ခံလံနီၤ, ညီနုၢ်န့ၣ် ဟဲက့ၤလၢဟါလီၤခီတဟဲက့ၤဘၣ်အဃိန့ၣ်နီၤ, အဝဲအမါဒၣ်ဝဲမၢဝဲဒၣ်အဖိန့ၣ် လဲၤကွၢ်က့ၤအပၢ်နီၤ, လဲၤကွၢ်နာ်က့သ့ၣ်န့ၣ် တထံၣ်ဘၣ်နီၤ, တထံၣ်ဘၣ်နီၤ, အ cycle နာ်က့တထံၣ်ဘၣ်, ထံဒၢလၢလဲၤကၠီးနာ်က့တထံၣ်ဘၣ်နီၤ, တထံၣ်ဝဲဒၣ် ပကတဲတၢ်လဲၣ် တၢ်လၢအဘၣ်ဃးဒီးအီၤနီတမံၤဘၣ်နီၤ, ဒိမ့ၢ်ခွံကလးမ့ၢ်နီၤ, ဒိပှၤမ့ၢ်ဒိသံတီၢ်သံအီၤန့ၣ် ပှၤကထံၣ်မ့ၢ်ဧါနီၤ, လၢပှၤဒိသံတီၢ်သံအီၤနီၤ, မ့ၢ် cycle အီၤဒီးပှၤတထံၣ်ဘၣ်နီၤ, ပှၤတထံၣ်တၢ်လၢအဝဲန့ၣ် တၢ်ဖိတၢ်လံၤလၢအဝဲကၠီးမ့ၢ်တၢ်လၢအဘၣ်ထွဲအီၤနီတမံၤဘၣ်နီၤ, ဒီးတဲဒၣ်ခဲအံၤအီၤဒ်န့ၣ်နီၤ, အဝဲအဖိမါဒၣ်ဝဲန့ၣ်နီၤ, ပကတဲတၢ်လဲၣ် မၤဘူၣ်မၤဘါထီၣ်အီၤဒ်န့ၣ်ဝံၤလံ, မၤဘူၣ်မၤဘါထီၣ်ဝဲဒၣ်နီၤ, ဘၣ်ဆၣ်ဒီးအဝဲသ့ၣ်သးအုးဝဲဒၣ်ဒိၣ်မးနီၤ, လၢတသ့ၣ်ညါဘၣ် မ့ၢ်အသံဧါ အမူဧါ မတၤမၤသံအီၤလဲၣ်နီၤ, အဝဲန့ၣ် တၢ်လီၢ်ဖဲန့ၣ်အီၤဒ်န့ၣ်နီၤ, ကဲဒၣ်တဘျီတခီၣ်န့ၣ် လၢ KNU ပာ်နီၤ KNLA လဲၤတုၤက့ၤ, ဘၣ်ဆၣ်ဒီးအိၣ်ဝဲဒၣ်ဒီး BGF အစခန်းန့ၣ် အိၣ်ဖဲန့ၣ်, ဒီးလၢအဘူးတံၢ်န့ၣ် ပယီၤစခန်းအိၣ်စ့ၢ်ကီး ပယီၤအိၣ်စ့ၢ်ကီးဝဲဒၣ်နီၤ, အဝဲန့ၣ် တအါပသ့ၣ်ဘၣ်နာ်က့ ပယီၤအိၣ်စ့ၢ်ကီးဝဲဒၣ်လၢတၢ်လီၢ်ဖဲန့ၣ်နီၤ, အဃိသတးန့ၣ်နီၤ အဝဲန့ၣ် ပနၢ်ဟူဘၣ်ဝဲဒၣ်ဒ်အံၤမ့ၢ်နီၤ, ပှၤမ့ၢ်သ့ၣ်ညါထွဲနၢ်ဟူထွဲဘၣ်ဖုတမံၤမံၤလၢအအိၣ်လၢတၢ်လီၢ်တၢ်ကျဲဖဲန့ၣ်နီၤ, အဒိမ့ၢ်ထံၣ်လၢပှၤက့ၤဖီၣ်အီၤ မ့ၢ်ထံၣ်လၢတၢ်တမံၤတမံၤလၢ ကဒုးသ့ၣ်ညါဝဲဒၣ်ဟံၣ်ဖိဃီဖိဝဲအံၤလၢတၢ်ဂ့ၢ်တၢ်ကျိၤဝဲအံၤန့ၣ်နီၤ, ဘၣ်ဃးဝဲဒၣ်လၢအဝဲလီၤမၢ်န့ၣ်နီၤ ဒုးသ့ၣ်ညါဝဲဒၣ်ဟံၣ်ဖိဃီဖိမ့ၢ်နီၤ, ပကတဲဒ်လဲၣ် ပတသ့ၣ်ညါဒီးအမံၤအလီတဲစိဒ်န့ၣ်ဘၣ်နာ်က့နီၤ, သုမ့ၢ်အိၣ်လၢလီၢ်ကဝီၤဖဲန့ၣ်ဒီး သုမ့ၢ်ထံၣ်ထွဲနၢ်ဟူထွဲအီၤဒ်န့ၣ်နီၤ, သုကဒုးသ့ၣ်ညါဝဲဒၣ်ဟံၣ်ဖိဃီဖိ ဒ်သိးအဝဲသ့ၣ်ကသးမံထွဲဝဲဒၣ်နီၤ, မ့ၢ်ပှၤတဂၤအံၤအိၣ်ဒံးဧါ မူဒံးဧါနီၤ, လဲၤပူၤကွံာ်လံဧါဒ်န့ၣ်သ့ၣ်တဖၣ်မ့ၢ်နီၤ. တၢ်ဘျုးဒိၣ်မးနီၤ, ဒီးပကလဲၤဝဲဒၣ်တၢ်ကစီၣ်ဆူညါတခါန့ၣ်နီၤ, ယကတဲဘၣ်ဘၣ်ဃးဝဲဒၣ်လၢနီၤ အင်းစိန်ထောင်အဂ့ၢ်နီၤ, အင်းစိန်နီၤ, အင်းစိန်န့ၣ်ကဲဒၣ်ဝ့ၢ်တဖျၢၣ်နီၤ, ဒီးတဘျီခါန့ၣ်နီၤ အဝဲန့ၣ် ပှၤကညီဒၣ်ဝဲနီၤ, အဝဲန့ၣ်သုးလီၢ်ခိၣ်သ့ၣ်န့ၣ် အိၣ်ဝဲဒၣ်လၢအင်းစိန်နီၤ, ဒီးအင်းစိန်ဝဲအံၤန့ၣ်နီၤ ပှၤကညီဖိအိၣ်ဝဲဒၣ်အါမးစ့ၢ်ကီးနီၤ, တုၤလၢခဲအံၤဒ်နီၤ, ဘၣ်ဆၣ်ဒီးပှၤကညီဖိလၢဖဲန့ၣ်တဖၣ်န့ၣ် အါတက့ၢ်တဲဝဲဒၣ် ပယီၤတတိၢ် ပှၤကညီတတိၢ်စၢ်မံၤနီၤ, တဲဒၣ် ပယီၤ ပှၤတဲဒၣ်ဒ်သိး broken Karen, broken English နီၤ, အိၣ်လၢပယီၤကျါယံၤနီၤ, ဒီးအဝဲအံၤန့ၣ်မ့ၢ်ဝဲဒၣ်အင်းစိန်အဃိၣ်နီၤ, ဃိၣ်ဒိၣ်ဝဲအံၤနီၤ, ဒီးဃိၣ်ဒိၣ်ဝဲအံၤန့ၣ် တၢ်သူၣ်ထီၣ်ဝဲဒၣ်အီၤနီၤ ဖးယံာ်ကံလၢကပၤစိလံၤလံၤနီၤ, ဒီးဃိၣ်ဝဲအံၤန့ၣ်နီၤ နကွၢ်နီၤ သူၣ်ထီၣ်ဝဲဒၣ်န့ၣ်နီၤ အဝဲန့ၣ် ပကတဲတၢ်လဲၣ် လီၤဂာ်ဒ်သိးအိၣ်ဝဲဒၣ်ဒီးအနၢၣ်န့ၣ် ပှဲၤနၢၣ်လၢအီၤဒ်တသ့ၣ်ညါလီၤတံၢ်နာ်က့ကဝီၤနီၤ, ဒ်သိးအပိာ်စၢ်ဒ်န့ၣ် ကဝီၤဘျီဒ်န့ၣ် ဃိၣ်သ့ၣ်တဖၣ်န့ၣ် အိၣ်ဝဲဒၣ်တဖျၢၣ်ဖျၢၣ်ဒီးလၢအခၢၣ်သးန့ၣ်မ့ၢ်နီၤ, ပကတဲတၢ်လဲၣ် အလီၢ်ခိၣ်သ့ၣ်အိၣ်ဝဲဒၣ်လၢအခၢၣ်သးနီၤ, ဒီးဃိၣ်တဖျၢၣ်န့ၣ်နီၤ တၢ်သူၣ်ထီၣ်ဝဲဒၣ်လၢကတြီဝဲဒၣ်နီၤ ပှၤအဂၤန့ၣ်နီၤ ဃုကလး အဝဲန့ၣ် ပှၤဂၤန့ၣ်နီၤ အဝဲန့ၣ် ဃုကထိ ဃုကထိ ဃုကလးဘျဲၣ်ညါနီၤ, အဃိသတးန့ၣ် ဃိၣ်တဖျၢၣ်ဖးဒိၣ်ညါနီၤ, ဒီးဃိၣ်တဖျၢၣ်အပူၤန့ၣ်နီၤ ပှၤလဲၤတစိၤက့ၤတစိၤနီၤ, ဒီးပှၤဒၢန့ၢ်ဝဲဒၣ်ပှၤ ပှၤမၤသံပှၤနီၤ ကဲထီၣ်ဝဲဒၣ်လၢအါမးလၢအပူၤနီၤ, တၢ်တဲဒၣ်လၢဃိၣ်တဖျၢၣ်အပူၤန့ၣ်နီၤ တၢ်ဂဲၤဒၣ်အါစ့ၢ်ကီးနီၤ, လီၤပျံၤဒိၣ်မးနီၤ, တၢ်ဂဲၤဒၣ်အါစ့ၢ်ကီးနီၤ, တၢ်ဆီဒၣ်မ့ၢ်နီၤ, ဘၣ်မနုၤဃိလဲၣ် ပှၤသံဆူၣ်သံစိသ့ၣ်တဖၣ်နီၤ အဝံအကလၤဒၣ်ဝဲအိၣ်တ့ၢ်ဝဲဒၣ်မ့ၢ်နီၤ, ဒီးခဲအံၤန့ၣ်နီၤ ယတတဲဘၣ်ဃးဝဲဒၣ်လၢတၢ်ဝံတၢ်ကလၤသ့ၣ်တဖၣ်အံၤဘၣ်နီၤ, ယပျံၤဒၣ်စ့ၢ်ကီး ယကတဲဒၣ်ဘၣ်ဃးဝဲဒၣ်လၢနီၤ ပိာ်မုၣ်သ့ၣ်တဖၣ်လၢပယီၤသုးနီၤ က့ၤဖီၣ်ဝဲဒၣ်အီၤန့ၣ်နီၤ မၤအၢဝဲဒၣ်အီၤဆံးအါလဲၣ်နီၤ, လၢအဝဲန့ၣ်က့ၤဖီၣ်ဝဲဒၣ်အီၤန့ၣ် မၤအၢဝဲဒၣ်အီၤဆံးအါလဲၣ်အဂ့ၢ်နီၤ, ဒီးအဆိန့ၣ်နီၤ တဲဒၣ် ပိာ်မုၣ်သ့ၣ်တဖၣ်န့ၣ်နီၤ လၢပယီၤသုးက့ၤဖီၣ်ဝဲဒၣ်အီၤ က့ၤဒၢနုာ်ဝဲအီၤန့ၣ်နီၤ မၤတရီတပါဝဲဒၣ်အီၤ မၤပယွဲၢ်ဝဲဒၣ်အီၤအကလုာ်ကလုာ်မ့ၢ်နီၤ, မၤပယွဲၢ်ဝဲဒၣ်အီၤကလုာ်ကလုာ်နီၤ, ဒီးလၢတနံၤညါအံၤနံၣ်ထီၣ်ဖဲန့ၣ်နီၤ လၢတၢ်ထီဒါဝဲဒၣ်ပယီၤသုး protest ဖဲန့ၣ်န့ၣ်နီၤ အဝဲန့ၣ် ပှၤလၢအဖီၣ်န့ၢ်ဝဲဒၣ်နီၤ ပှၤပိာ်မုၣ်အကျါန့ၣ်နီၤ ယဲၢ်ဂၤန့ၣ်နီၤ က့ၤတဲပျါဒၣ်လၢနီၤ ပယီၤသုးသ့ၣ်တဖၣ်အံၤန့ၣ်နီၤ မၤပယွဲၢ်ဝဲဒၣ်အီၤနီၤ မၤအၢမၤနးဝဲဒၣ်အီၤနီၤ ဒီး အတဲဝဲဒၣ်မ့ၢ်နီၤ တၢ်ပာ်ဖျါထီၣ်ဝဲဒၣ်လၢနီၤ ပိာ်မုၣ်လၢဘၣ်က့ၤဒၢနုာ်အီၤလၢဃိာ်သ့ၣ်တဖၣ်န့ၣ်နီၤ တၢ်မၤဘၣ်ဒိဝဲဒၣ်တၢ်ခွဲးတၢ်ယာ်အကလုာ်ကလုာ်မ့ၢ်နီၤ ဒီး Assistance Association for Political Prisoner AAPP ဒၣ်ဝဲလၢ December 8 သီအနံၤန့ၣ်နီၤ မၤနီၣ်မၤဃါဝဲဒၣ်လၢနီၤ ပယီၤသုးဒၣ်ဝဲန့ၣ်နီၤ မၤသံမၤဝီဝဲဒၣ်ပှၤလၢအဒုးတၢ်လၢ democracy ဂဲၤလိာ်တၢ်လၢ democracy အဂီၢ်န့ၣ်နီၤ ပိာ်မုၣ်ပာ်ဝဲဒၣ် 93 ဂၤနီၤ ပိာ်မုၣ်ပာ်ဝဲဒၣ် 93 ဂၤလၢအဝဲသ့ၣ်မၤသံဝဲဒၣ်နီၤ ဒီးပှၤကမျၢၢ်ဒၣ်ဝဲန့ၣ် လၢအဝဲသ့ၣ်မၤသံဝဲန့ၣ် အိၣ်ဝဲဒၣ် 1318 ဂၤနီၤ ဒီးလၢ ဃိာ်ပူၤဒၣ်ဝဲလၢပယီၤသုးက့ၤဖီၣ်ဝဲဒၣ်ပှၤန့ၣ်နီၤ ပယီၤသုးက့ၤဖီၣ်ဝဲဒၣ်ပှၤန့ၣ်နီၤ ဒီးစစ်ဆေးရေးနီၤ လၢစစ်ကြောရေး ဒ်သိးအစံးဝဲဒၣ်ဖဲန့ၣ်န့ၣ်နီၤ ပှၤပိာ်မုၣ်ဒၣ်ဝဲန့ၣ်နီၤ လၢဃိာ်ပူၤန့ၣ် သံဝဲဒၣ်ဃိးဂၤနီၤ သံဝဲဒၣ်ဃိးဂၤနီၤ မ့မ့ၢ်ဝဲဒၣ်အဝဲလွံၢ်ဂၤန့ၣ်နီၤ သံဝဲဒၣ်ဖဲလၢပယီၤသုးစံးဝဲဒၣ်အဝဲသ့ၣ်အဆၢကတီၢ်နီၤ အဃိသတးန့ၣ်နီၤ ခဲခဲအံၤန့ၣ်နီၤ ပှၤပိာ်မုၣ်ဒၣ်ဝဲလၢပယီၤသုးဖီၣ်ဒၢဃာ်ဝဲဒၣ်န့ၣ် အိၣ်ဝဲဒၣ်နီၤ 2000 ဘျဲၣ်ညါနီၤ ဒီးပယီၤသုးဖီၣ်ဒၢဃာ်ဝဲဒၣ်ပှၤကမျၢၢ်န့ၣ်နီၤ ခဲလၢာ်ခဲဆ့န့ၣ်အိၣ်ဝဲဒၣ်နီၤ 100200 နီၤ တၢ် 100200 အကျါန့ၣ် ပိာ်မုၣ်န့ၣ် 2000 နီၤ ဒီးပှၤပိာ်မုၣ်တဂၤနီၤ အဝဲက့ၤတဲပျါက့ၤဝဲဒၣ်နီၤ ပယီၤသုးဖီၣ်ဒၢဃာ်ဝဲဒၣ် 6 လါတီၢ်ပူၤနီၤ 6 လါတီၢ်ပူၤနီၤ ဒီးအဝဲန့ၣ် အခီၣ်ထံးအသီ 10 လၢပယီၤသုးက့ၤဖီၣ်ဝဲဒၣ်အီၤန့ၣ်နီၤ တၢ်မၤပယွဲၢ်ဝဲဒၣ်အီၤကလုာ်ကလုာ်မ့ၢ်နီၤ ဒီးကဲထီၣ်ဝဲဒၣ်ဖဲလၢအဝဲကွဲးလီၤဝဲဒၣ် poster လၢကဟးထီၣ် protest ဝဲဒၣ်ဆၢကတီၢ်နီၤ ပယီၤသုးဟဲဖီၣ်ဝဲဒၣ်အီၤနီၤ မ့ၢ်ဝံၤန့ၣ်နီၤ ကၢတုၤဃာ်ဝဲဒၣ်အမဲာ်ချံနီၤ ကၢဘၢဝဲဒၣ်အမဲာ်ချံဒီးထွါနုာ်ဝဲဒၣ်လၢကါပူၤနီၤ ဆီၣ်နုာ်ဝဲဒၣ်လၢကါပူၤနီၤ ဒီး တဲဝဲဒၣ်က့ၤကိးဝဲဒၣ်လၢတၢ်လီၢ်တတီၤတီၤနီၤ ကမ့ၢ်ဝဲဒၣ်လၢအဝဲန့ၣ် မုၢ်ခံလီၤသီသီဖဲန့ၣ်နီၤ က့ၤကိးဝဲဒၣ်နီၤ ဒီးအတဲဝဲဒၣ်မ့ၢ်နီၤ က့ၤကိးဝဲဒၣ် အဆၢကတီၢ်န့ၣ်နီၤ ဒ်သိးမၤပျုၢ်ဝဲဒၣ်အီၤနီၤ မၤပျုၢ်ဝဲဒၣ်အီၤစံးတၢ်န့ၣ်နီၤ ဘိၣ်ဘၢဃာ်ဝဲဒၣ်အမဲာ်ချံမ့ၢ်ဧါနီၤ အတထံၣ်တၢ်ဘၣ်နီၤ အဃိသတးန့ၣ်နီၤ တဲဝဲဒၣ်လၢ လၢန့ၣ်အဝဲန့ၣ် နကဘၣ်ဆိလီၢ်ခိၣ် ဆိလီၢ်ခိၣ်နီၤ နခိၣ်သးဃ့ကထံၣ်သးမၢဝဲဒၣ်လၢဆိလီၢ်ခိၣ် တၢ်မနုၤမးတအိၣ်ဘၣ်နီၤ ကၢဘၢဝဲဒၣ်မဲာ်ချံဘျီန့ၣ်န့ၣ် ဂဲၤပျုၢ်ဝဲဒၣ်ကန့ၣ်နီၤ မ့ၢ်ဝံၤန့ၣ်နီၤ တဲဝဲဒၣ်လၢနီၤ နကဘၣ်ဟးဝဲဒၣ်လွံၢ်ခီခီနီၤ ပတဲစၢ်မၢဟးလွံၢ်ခီခီနီၤ တဲဝဲဒၣ်လၢအဝဲန့ၣ် ပကတဲစၢ်လဲၣ် တၢ်ကစီၣ်ဖုၣ်ဒ်န့ၣ်နီၤ အဃိသတးန့ၣ် မၤပျုၢ်ဝဲဒၣ်နီၤ မၢဝဲဒၣ်တၢ်ဟးလွံၢ်ခီခီဧါ မၢဝဲဒၣ်တၢ်ယုၢ်ထီၣ်စုဧါနီၤ မၢဝဲဒၣ် ပကတဲစၢ်လဲၣ် အကလုာ်ကလုာ်နီၤ လၢတၢ်တကြၢးတဘၣ်ဝဲဒၣ်သ့ၣ်တဖၣ်ဘၣ်နီၤ ဒီးအဝဲန့ၣ်နီၤ ပယီၤသုးဒၣ်ဝဲက့ၤဖီၣ်ဝဲဒၣ်အီၤဆၢကတီၢ်န့ၣ်မ့ၢ်နီၤ တဲဝဲဒၣ်နီၤ အဝဲကၤဝဲဒၣ်ဆ့ကၤလၢပကတဲစၢ်လဲၣ် အကပိာ်ကပှာ်မ့ၢ်နီၤ စံးတၢ်န့ၣ် ဆ့ကၤန့ၣ် တမ့ၢ်အဃံၤဘၣ် ဆ့ကၤပှာ်ဒၣ်ဝဲနီၤ ဒီးအဝဲန့ၣ်နီၤ ပယီၤသုးဒၣ်ဝဲန့ၣ်နီၤ ယူဝဲဒၣ်ဆ့ကၤနီၤ တုၤဒၣ်လဲာ်လၢနီၤ ဖဲလၢအတၢ်ကၢဘၢအမဲာ်ဒၣ်လဲာ် အဝဲထံၣ်ဝဲဒၣ်လၢနီၤ အသးနါပှၢ်သ့ၣ်မတၤသ့ၣ်အိၣ်ဖျါနီၤ စံးတၢ်န့ၣ် အဝဲသ့ၣ်နီၤ ဟးကွၢ်ပှၤနုာ်ဧါနီၤ ပကတဲစၢ်လဲၣ် မၤတရီတပါဝဲဒၣ်တၢ်ကန့ၣ်မ့ၢ်နီၤ ယူဝဲဒၣ်ဆ့ကၤကန့ၣ်သ့ၣ်နီၤ အဝဲတဲဝဲဒၣ်လၢအထံၣ်ဘၣ်ဝဲဒၣ်နီၤ ဒီး အဝဲန့ၣ် ဖဲလၢအစစ်ဆေးဝဲဒၣ်အဆၢကတီၢ်န့ၣ်နီၤ တဲဝဲဒၣ် ဖီၣ်ဃာ်ဝဲဒၣ်ကျိနီၤ ဒီးကျိန့ၣ်နီၤ ထုးထီၣ်ကွံာ်ဝဲဒၣ်ကျိဖုၣ်န့ၣ်နီၤ ထုးထီၣ်ကွံာ်ဝဲဒၣ်အချံခဲလၢာ်ဒီးပာ်တ့ၢ်ဝဲဒၣ်တဖျၢၣ်နီၤ ဘျီဒ်န့ၣ်သံကွၢ်ဝဲဒၣ်တၢ်နီၤ တဲဝဲဒၣ်လၢနီၤ နစံးဆၢမ့ၢ်ဘၣ်နီၤ နစံးဆၢ နမ့ၢ်တစံးဆၢဘၣ်ဘၣ်ဘၣ်န့ၣ်နီၤ ကခးဝဲဒၣ်အကိာ်ပူၤလၢကျိနီၤ မ့ၢ်န့ၣ်နီၤ အဝဲန့ၣ် ထၢနုာ်ဝဲဒၣ်ကျိလၢအကိာ်ပူၤဒ်န့ၣ်သ့ၣ်နီၤ ဒီးဖဲတၢ်လီၢ်တနီၤနီၤလၢအဝဲသ့ၣ်ပာ်ဃာ်ဝဲဒၣ်ပိာ်မုၣ်တစိၤတလီၢ်အလီၢ်န့ၣ်နီၤ တနီၤနီၤန့ၣ် က့ၤပာ်ဝဲဒၣ်လၢဒၢးလီၢ်လံၤလၢအဝဲန့ၣ်ပှၤတအိၣ်လၢၤဘၣ်နီၤ တိုက်ခန်းလီၢ်လံၤဧါနီၤ တၢ်လီၢ်တၢ်ကျဲဒ်န့ၣ်သ့ၣ်တဖၣ်နီၤ ဒီးပိာ်မုၣ်တဂၤအကျါလၢပှၤဖီၣ်န့ၢ်အီၤန့ၣ်နီၤ က့ၤတဲပျါက့ၤဝဲဒၣ်နီၤ ဘၣ်ဃးဝဲဒၣ်လၢပယီၤသုးက့ၤဖီၣ်နီၤ ဒီးပယီၤသုးန့ၣ်နီၤ က့ၤဖီၣ်ကမၣ်အီၤလီၤနီၤ စံးတၢ်န့ၣ် အဘၣ်ဖီၣ်ဝဲဒၣ်ပှၤလၢဃၣ်ဃၢၤနီၤ ဟဲဖီၣ်ကမၣ်လၢအီၤ ဒီးအဝဲရှဲပျါဝဲဒၣ်နာ်က့နီၤ ပယီၤသုးန့ၣ်နီၤ တအဲၣ်ဘၣ်နီၤ က့ၤဖီၣ်ဝဲဒၣ်အီၤလီၤနီၤ က့ၤဖီၣ်ဝဲဒၣ်အီၤ မ့ၢ်ဝံၤန့ၣ်နီၤ အဝဲန့ၣ် က့ၤတုၤဝဲဒၣ်လၢအဝဲန့ၣ်တၢ်လီၢ်လၢအပာ်ဝဲဒၣ်န့ၣ် မၢဝဲဒၣ်အညိၣ်လီၤအခီၣ်နီၤ မ့ၢ်ဝံၤန့ၣ် တလ့ၣ်ဝဲဒၣ်ထးလၢအဝဲန့ၣ်အခီၣ်လိၤမ့ၢ်ညါ ဘျီဒ်န့ၣ် တဲဒၣ်လၢအခီၣ်န့ၣ်မ့ၢ်နီၤ ဆါတုၤဒၣ်လဲာ်လီၤန့ၣ်နီၤ အဝဲသးပ့ၤနီၣ်ကွံာ်ဘၣ်သးနီၤ, ဆါတုၤဒၣ်လဲာ်အဝဲအကစၢ်ဒၣ်ဝဲန့ၣ်နီၤ သးပ့ၤနီၣ်ကွံာ်ဘၣ်သးနီၤ, ဒီးတကးဒံးဘၣ်နီၤ ပယီၤသုးက့ၤဖီၣ်ဝဲဒၣ်ပိာ်မုၣ်သ့ၣ်တဖၣ်အံၤန့ၣ်နီၤ, က့ၤဖီၣ်ဝဲဒၣ်ပိာ်မုၣ်သ့ၣ်တဖၣ်အံၤန့ၣ်နီၤ မၤပယၢၤဝဲဒၣ်အီၤကလုာ်ကလုာ်နီၤ, တနီၤနီၤန့ၣ်နီၤ မၢဝဲဒၣ်အတၢ်ယူာ်ထီၣ်ဝဲဒၣ်အစုသၢဘိဒီးမၢအယူာ်ထီၣ်ဝဲဒၣ်အစုန့ၣ် ဒီနံၤကျၢၤညါနီၤ, ဒီးဖဲလၢအယူာ်ထီၣ်ဝဲဒၣ်အစုဒ်ဆၢကတီၢ်န့ၣ်နီၤ ပယီၤသုးလၢအခီၣ်န့ၣ်နီၤ မ့ၢ်ဟဲဂဲၤဝဲဒၣ်အခိၣ်ဆူၣ် ဟဲခွဲးဝဲဒၣ်အဘ့ၣ်နီၤ ဟးဖီၣ်ဝဲအခိၣ်အခံဂၤဒ်န့ၣ်သ့ၣ်တဖၣ်နီၤ, ဒီးတကးဒံးဘၣ်န့ၣ်နီၤ တဲဒၣ်လၢခါတဖျၢၣ်လၢအဘၣ်ပာ်ဝဲဒၣ်ဒ်သိးပှၤဒၢဃာ်ပှၤနီၤ လၢဝဲန့ၣ်အဂၤန့ၣ်နီၤ 40 50အလီၢ်န့ၣ် ပာ်ဝဲဒၣ်ပှၤပိာ်မုၣ်န့ၣ် 200 နီၤ လၢတၢ်လီၢ်အံၤအံၤဖိန့ၣ် တုၤလၢအဝဲသ့ၣ်ညိၣ်လီၤအစုခီၣ်မးတသ့ဘၣ်န့ၣ်နီၤ အဝဲသ့ၣ်ကဘၣ်ဝဲန့ၣ် ပကတဲတၢ်လဲၣ် take turn မ့ၢ်နီၤ အဒိ အဝဲတဂၤမ့မံန့ၣ်နီၤ အဝဲအဂၤဆၢန့ၣ်နီၤ ပကတဲတၢ်လဲၣ် ဆ့ၣ်နီၤ သကုၤအသးဒ်န့ၣ်မ့ၢ်နီၤ ဒ်သိးအဝဲညိၣ်လီၤအခီၣ်တၢ်လီၢ်ကအိၣ်အဂီၢ်နီၤ ကဘၣ်ဟံးဝဲဒၣ်တၢ်ဆၢကတီၢ်တဂၤတဂၤတဂၤဒ်န့ၣ် ခီဖျိလၢတၢ်လီၢ်တၢ်ကျဲတအိၣ်ဘၣ်နီၤ ဒီးပိာ်မုၣ်လၢအဝဲတဂၤန့ၣ်နီၤ တဲဒၣ်လၢနီၤ အဝဲအီၤဒ်န့ၣ် အသးပှၢ်စဲး အသးကအိၣ်ဝဲဒၣ် 50 ထဲန့ၣ်နီၤ ပယီၤသုးက့ၤဖီၣ်အခါန့ၣ်နီၤ ဆ့ကၤတဘ့ၣ်ဒီးနံၣ်တဘ့ၣ်ကၢ်န့ၣ်လီၤနီၤ ဘံၣ်ဘံၣ်ဘၢဘၢတအိၣ်ဘၣ်နီၤ ဒီးပယီၤသုးက့ၤဒၢနုာ်ဝဲဒၣ်အီၤလၢနီၤ တိုက်ပိတ်ဃာ်ဝဲဒၣ်အီၤနီၤ စံးတၢ်န့ၣ်လၢအဝဲန့ၣ် တိုက်ဆံဖိလၢပိတ်ဃာ်ဝဲဒၣ် ခဲလၢာ်ခဲဆ့ဖၢနုာ်ဝဲဒၣ်အီၤဖဲန့ၣ်နီၤ ဒီးအတဲဝဲဒၣ်နီၤ ဖၢနုာ်ဝဲဒၣ်အီၤဖဲဖဲန့ၣ်န့ၣ်နီၤ အသီ 40 အတီၢ်ပူၤညါနီၤ ဟးထီၣ်ဘးလီၤလၢလွံၢ်ထံတခါလီၤ တၢ်ဆၢကတီၢ်အဂၤန့ၣ်နီၤ အိၣ်ဝဲဒၣ်အဝဲတဂၤ တၢ်ဂၤမတၤဒုမးတအိၣ်ဘၣ်နီၤ ဒီးတဲဒၣ်တဘျီခီၣ်န့ၣ် ပယီၤသုးဒၣ်ဝဲန့ၣ်နီၤ ဟဲဒိဝဲဒၣ် video နီၤ ဘၣ်မနုၤဃိလဲၣ် အဝဲကၤဝဲဒၣ်ဆ့ကၤတဘံၣ်တဘၢဘၣ်နီၤ အဝဲသ့ၣ်ဟဲဒိဝဲဒၣ် video ဒ်န့ၣ်ဒံးဘၣ်သ့ၣ်အိၣ်နီၤ ဒီးပိာ်မုၣ်သ့ၣ်တဖၣ်န့ၣ်နီၤ တဲဒၣ်လၢအဂၤလၢတၢ်မၤပယွဲၢ်အီၤန့ၣ်နီၤ ဒ်သိးအဝဲသ့ၣ်တၢ်မ့ၢ်လဲၤတီၤထီၣ်လၢကီၢ်ပျီနီၤ စံးတၢ်န့ၣ် မ့ၢ်ဘၣ်လဲၤပာ်ဖျါထီၣ် ရုံးထုတ် မ့ၢ်နီၤ တၢ်မ့ၢ် ရုံးထုတ် အီၤန့ၣ်နီၤ အဝဲသ့ၣ်လဲၤထီၣ်မ့ၢ်ဝံၤမ့ၢ်ဟဲက့ၤန့ၣ် ပယီၤသုးစံးဝဲဒၣ်အီၤနီၤ စံးဝဲဒၣ်လၢကမၤလီၤတံၢ်ဝဲဒၣ်လၢအတကၠီၣ်နုာ်တၢ်နီတမံၤဘၣ် ဒီးတဲဝဲဒၣ်မ့ၢ်နီၤ အဘုၣ်နုာ်ဝဲဒၣ်စုလၢပှၤပိာ်မုၣ်အက့ၢ်ဂီၤပူၤနီၤ ဒီးတဘျီ တနီၤနီၤန့ၣ် တၢ်မ့ၢ်မးလၢနီၤ အဝဲန့ၣ်အမၤလၢမူဒါဖီခိၣ်ဘၣ်နီၤ အဲၣ်ဒိးမၤပယွဲၢ်ဝဲဒၣ်ပိာ်မုၣ်သ့ၣ်တဖၣ်ဒ်န့ၣ်နီၤ လၢပှၤမဲာ်ခိၣ်မဲာ်ညါ နဆိကမိၣ်စၢ်ဝဲပှၤဘုၣ်နုာ်လၢနပိာ်မုၣ်အက့ၢ်ဂီၤအိၣ်နီၤ နတၢ်မဲာ်ဆှးသ့ၣ်မတၤသ့ၣ်န့ၣ်နီၤ လီၤမၢ်ကွံာ်ခဲလၢာ်နီၤ ဒီးပိာ်မုၣ်သ့ၣ်တဖၣ်လၢအလိၣ်ဟဲန့ၣ်ယါနီၤ အဝဲန့ၣ်တပျဲလုၢ်ထံလုၢ်နိဘၣ်နီၤ နလိၣ်ဟဲန့ၣ် နါဆံးအါလဲၣ်နီၤ နသ့ၣ်ညါလီၤ နမ့ၢ်ကဲပိာ်မုၣ်န့ၣ် တဲဒၣ် မ့ၢ်ပိာ်မုၣ်တဂၤန့ၣ်နီၤ အလိၣ်ဟဲန့ၣ်နီၤ တဒုးလုၢ်ဝဲထံဘၣ်နီၤ 7 သီအတီၢ်ပူၤညါနီၤ ကဘၣ်အိၣ်ဝဲဒၣ်ကန့ၣ်နီၤ တူၢ်ဘၣ်ဝဲဒၣ်နးဒိၣ်မးနီၤ အဃိသတးန့ၣ်နီၤ ပယီၤသုးသ့ၣ်တဖၣ်န့ၣ်နီၤ လၢဃိာ်ပူၤန့ၣ် အဝဲသ့ၣ်မၤအၢမၤနးဝဲဒၣ်နီၤ ပိာ်မုၣ်သ့ၣ်တဖၣ်န့ၣ်နီၤ အကလုာ်ကလုာ်နီၤ ဒီးပိာ်မုၣ်တနီၤနီၤလၢအဝဲသ့ၣ်က့ၤဖီၣ်ဒၢဃာ်အံၤန့ၣ် မၤဒၢၣ်ဝဲဒၣ်န့ၣ်နီၤ တုၤဒၣ်လဲာ်လၢအဝဲသ့ၣ်သံဝဲဒၣ်လၢနီၤ စစ်ကြောရေး နီၤ ဖဲလၢအဝဲသ့ၣ်သမံသမိးဒၣ်ဆၢကတီၢ်န့ၣ် ပှၤသံအိၣ်အါမးနီၤ မၤဒၢၣ်ဝဲတုၤလၢပှၤသးသမူဟးထီၣ်ညါနီၤ အဃိသတးန့ၣ်နီၤ ပှၤသ့ၣ်တဖၣ်အံၤန့ၣ် လီၤပျံၤဒိၣ်မးနီၤ ပတူၢ်လိာ်ဝဲဒၣ်အီၤတသ့လ့တက့ၢ်ဘၣ်နီၤ ဒီးအဝဲန့ၣ်နီၤ ပမ့ၢ်အိၣ်လၢပှၤသ့ၣ်တဖၣ်အဖီလာ်ဒ်န့ၣ်နီၤ တၢ်အိၣ်မူန့ၣ်လီၤဂာ်ဝဲဒၣ်ဒ်သိးလရာ်လီၤနီၤ ဒီးအဂၤတမံၤန့ၣ်နီၤ လၢအဝဲန့ၣ်အပူၤကွံာ်နီၤ အဝဲန့ၣ် December အသီ 10 ဖဲန့ၣ်နီၤ December အသီ 10 ဖဲန့ၣ်န့ၣ်နီၤ ကီၢ်ပယီၤမၤဝဲဒၣ်နီၤ silent strike မ့ၢ်ဧါနီၤ silent strike စံးတၢ်န့ၣ်နီၤ ပှၤကီၢ်ပယီၤဖိသ့ၣ်တဖၣ်ဒီဘ့ၣ်န့ၣ်နီၤ တအိးထီၣ်ဆဲးဘၣ် တဟးထီၣ်တၢ်ချၢဘၣ် တလဲၤတက့ၤနီတပူၤဘၣ်နီၤ အိၣ်ဘှ့ၣ်ဘှ့ၣ်ဘီၣ်ဘီၣ်နီၤ လၢပာ်ဖျါထီၣ်ဝဲဒၣ်တၢ်ထီဒါဒၣ်ပယီၤသုးမီၤစိရိၤ ဖဲန့ၣ်န့ၣ်နီၤ ပှၤလၢအိၣ်ဝဲဒၣ်လၢဃိာ်ပူၤသ့ၣ်တဖၣ်စ့ၢ်ကီးန့ၣ်နီၤ မၤဝဲဒၣ် silent strike နီၤ တဲဒၣ်စးထီၣ်လၢဂီၤခီန့ၣ် တုၤလၢဟါလီၤခီန့ၣ်နီၤ အဝဲသ့ၣ်တဟးထီၣ်ဘၣ် အဝဲသ့ၣ်တအီၣ်တၢ်ဘၣ် အဝဲသ့ၣ်တသီၣ်တသဲဘၣ်နီၤ ဒီးအဝဲသ့ၣ် strike ဝဲဒၣ်နီၤ အဝဲန့ၣ်မ့ၢ်ဝဲဒၣ် အင်းစိန်ထောင် နီၤ အင်းစိန်ဃိာ်ဖးဒိၣ်နီၤ ဒီးမၤဝဲဒၣ် strike ဒ်န့ၣ်န့ၣ်နီၤ အဝဲန့ၣ်ပယီၤသုးဒၣ်ဝဲန့ၣ်နီၤ ပကတဲတၢ်လဲၣ် စံၣ်ညီၣ်ဝဲသ့ၣ်မ့ၢ်နီၤ စံၣ်ညီၣ်ဝဲဒၣ်အဝဲသ့ၣ်နီၤ စံၣ်ညီၣ်ဝဲဒၣ်အဝဲသ့ၣ်ဒီးတဲဝဲဒၣ်လၢတၢ်ပံးဃာ်ဝဲဒၣ်လၢနီၤ အဝဲန့ၣ် တိုက်ပူၤန့ၣ်နီၤ အသီ 20 ညါ sorry အသီ 20 မ့တမ့ၢ် အဝဲန့ၣ်ဃၣ်ဃၣ်ညါနီၤ ဒီးတဲဝဲဒၣ်နီၤ တချုးဒ်လၢ ထၢနုာ်ဒံးဝဲအဝဲသ့ၣ်လၢတိုက်ပူၤဒံးဘၣ်န့ၣ်နီၤ တဲဒၣ်တီၢ်ဝဲဒၣ်အီၤတဂၤန့ၣ်နီၤ တီဝဲဒၣ်တဂၤန့ၣ် တဂၤန့ၣ်အထံး 20 ဘၣ်နီၤ, အါန့ၢ်ဒံးအထံး 20 နီၤ, တဲဒၣ်တနီၤန့ၣ် လုၢ်ထီၣ်လါထီၣ် တနီၤန့ၣ် အခိၣ်သးဃံအဘ့ၣ်သ့ၣ်မတၤသ့ၣ် အၢလီၤသးနီၤ, ဒီးထၢဒုးဝဲဒၣ်လၢ တိုင်ဝဲဒီး တဲဝဲဒၣ်လၢအတၢ်နၢ်မ့ၢ်လိၤန့ၣ် ကဒုးအိၣ်ဝဲဒၣ်လၢတၢ်ခံသူကျါဖဲန့ၣ်ခံနွံနီၤ, အနၢ်မ့ၢ်က့ၢ်ဟီဒ်န့ၣ်နီၤ တဲဒၣ်လၢ ကဒုးအိၣ်န့ၢ်ဝဲဒၣ်လၢအလါတီၢ်ပူၤသ့နီၤ, အဃိသတးန့ၣ်နီၤ လီၤပျံၤဒိၣ်မးနီၤ, ပှၤသ့ၣ်တဖၣ်အံၤန့ၣ်နီၤ လီၤပျံၤဝဲဒၣ်ဒိၣ်မးနီၤ, ဒီး အဝဲသ့ၣ်မၤဘၣ်ဒိဝဲဒၣ်နီၤ ပှၤဟီၣ်ခိၣ်ဖိတၢ်ခွဲးတၢ်ယာ်အကလုာ်ကလုာ်နီၤ, ဒီးပိာ်မုၣ်ပိာ်မၢၤလၢနီၤ အလဲၤအိၣ်ဝဲဒၣ်လၢဃိာ်ပူၤသ့ၣ်တဖၣ်န့ၣ်နီၤ အဝဲသ့ၣ်တဲဒၣ်မ့ၢ်နီၤ တဘျီတခီၣ်န့ၣ်နီၤ အဝဲတၢ်ဖးဖီမုၢ်တကွၢ်မုၢ်သ့ၣ် နၢ်ဟူဝဲဒၣ်လၢနီၤ ပှၤပိာ်မုၣ်ကိးပသူသ့ၣ်နီၤ ဟီၣ်သ့ၣ်နီၤ ဒ်န့ၣ်နီၤ အကဲဒၣ်ဒ်သိးမ့ၢ်ပယီၤသုးတဝဲတီၢ်ဝဲဒၣ်အီၣ်မၤဒၢၣ်ဝဲဒၣ်အီၤဒ်န့ၣ်မ့ၢ်နီၤ. အဝဲန့ၣ်နီၤ မ့ၢ်ဝဲဒၣ်တၢ်မၤအသးလၢနီၤ အင်းစိန်နီၤ အဝဲန့ၣ်ဃိာ်ပူၤမ့ၢ်ဂ့ၤ, ဒီးတၢ်လီၢ်တၢ်ကျဲလၢပှၤဖီၣ်ဒၢဃာ်ဝဲဒၣ်ပှၤကမျၢၢ်သ့ၣ်တဖၣ်မ့ၢ် ပိာ်မုၣ်ပိာ်မၢၤသ့ၣ်တဖၣ်မ့ၢ်ဂ့ၤနီၤ ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်နီၤ အဝဲန့ၣ် အၢဒိၣ်မးနီၤ လၢပယီၤသုးမီၤစိရိၤဝဲအံၤအဖီလာ်နီၤ အဝဲန့ၣ်မ့ၢ်ဝဲဒၣ် တၢ်ကစီၣ်လၢယအဲၣ်ဒိးပာ်ဖျါဝဲဒၣ်နီၤ. ဒီးလၢခံတခါန့ၣ်နီၤ အဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်လၢနီၤ ပှၤကဲဒိၣ်ကဲပှၢ်လၢအမ့ၢ်ဒၣ် Elon Musk ဒၣ်ဝဲ အဝဲဟ့ၣ်ကူၣ်ဟ့ၣ်ဖးဝဲဒၣ်နီၤ တဲဝဲဒၣ်လၢနီၤ ပကဘၣ်သိၣ်လိဝဲဒၣ်နီၤ ပဖိပလံၤမ့ၢ်ဂ့ၤ သူၣ်ဘီၣ်သးစၢ်မ့ၢ်ဂ့ၤ လၢအမၤလိမၤဒိတၢ်န့ၣ် ကဘၣ်မၤလိမၤဒိန့ၢ်ဝဲဒၣ်တၢ်သ့တၢ်ဘၣ်လၢသူအီၤဝဲဒၣ်ကသ့နီၤ ကဘၣ်မၤလိဝဲဒၣ်တၢ်သ့တၢ်ဘၣ်လၢနီၤ သူအီၤဝဲဒၣ်ကသ့နီၤ. ဘၣ်မနုၤဃိလဲၣ်နီၤ နမ့ၢ်ကွၢ်ဝဲဒၣ်မုၢ်မဆါတနံၤန့ၣ် တၢ်ဖံးတၢ်မၤန့ၣ် ဆီတလဲသးလံနီၤ ပှၤတ့အါထီၣ်ဝဲဒၣ် robot သ့ၣ်တဖၣ်မ့ၢ်ဂ့ၤနီၤ တၢ်မၤသ့ၣ်တဖၣ်န့ၣ်နီၤ တၢ်မၤဝဲဒၣ်လၢ AI နီၤ စံးတၢ်န့ၣ် artificial intelligence နီၤ တၢ်သ့တၢ်ဘၣ်လၢ ပှၤဒုးအိၣ်ထီၣ်ဝဲဒၣ်လၢ computer မ့ၢ်သ့ၣ်တဖၣ်နီၤ မၤတၢ်သ့တပူၤနီၤ နမ့ၢ်ကွၢ်လၢနီၤ ပှၤမၤတၢ်ဖံးတၢ်ညၣ်အလီၢ်ဒၣ်လဲာ်နီၤ စဲးလၢအကူၣ်တၢ်ညၣ်သ့အိၣ်ဒီဒူၣ်လံနီၤ ခါဆူမဲာ်ညါအနံၣ် 50, 60 ဒုနီၤ စဲးသ့ၣ်တဖၣ်န့ၣ်နီၤ ကဟံးန့ၢ်ကွံာ်ဝဲဒၣ် ပတၢ်ဖံးတၢ်မၤန့ၣ်နီၤ ဘူးကလၢာ်ဃၣ်ဃၣ် အဃိသတးန့ၣ်နီၤ ပတၢ်ဖံးတၢ်မၤန့ၣ်နီၤ တအိၣ်လၢၤဘၣ်န့ၣ် ပတဲသ့ဧါနီၤ တသ့ဘၣ်. ဘၣ်ဆၣ်ဒီးပကဘၣ်ဆီတလဲဝဲဒၣ်နီၤ ပတၢ်သ့တၢ်လၢ်နီၤ စဲးသ့ၣ်တဖၣ်ကမၤတၢ်အဂီၢ်န့ၣ် ပှၤလၢအ control အီၤကဘၣ်အိၣ်နီၤ အဃိသတးန့ၣ်တဲဒၣ်လၢနီၤ ပကဘၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ်လၢအဖိသ့ၣ်တဖၣ်လၢ ကမၤလိဝဲဒၣ်လၢနီၤ အဝဲန့ၣ် software သ့ၣ်တဖၣ်မ့ၢ်ဂ့ၤနီၤ ကမၤလိဝဲဒၣ် coding သ့ၣ်တဖၣ်မ့ၢ်ဂ့ၤနီၤ တၢ်တ့ထီၣ်ဝဲဒၣ်နီၤ စဲးဖီကဟၣ်မ့ၢ် စဲးယိာ်သ့ၣ်တဖၣ်မ့ၢ်ဂ့ၤနီၤ ဒ်န့ၣ်အကလုာ်ကလုာ်သ့ၣ်တဖၣ်နီၤ control တၢ်မ့ၢ်ဂ့ၤနီၤ ကဲပှၤစဲးအ့ဖိမ့ၢ်တၢ်သ့ၣ်တဖၣ်မ့ၢ်နီၤ အဃိသတးန့ၣ်နီၤ ပှၤဟီၣ်ခိၣ်ဖိဒၣ်ဝဲနီၤ မ့ၢ်အပတီၢ်ထီထီၣ်ဧါ ပတီၢ်န့ၣ်မၤဒ်လဲၣ်တသ့ၣ်ညါလၢၤဘၣ် လၢခံန့ၣ်မ့ၢ် ပှၤကအိၣ်က့ၤထဲလီၤလၢ robot လီၤ တသ့ၣ်ညါလီၤ ကအိၣ်က့ၤထဲစဲးယိာ်လီၤ တသ့ၣ်ညါလၢၤဘၣ်နီၤ. OK တၢ်ဘျုးဝဲဒၣ်ဒိၣ်မးနီၤ လၢသုဒိကနၣ်ဝဲဒၣ်တၢ်ကစီၣ်ဝဲအံၤဒီး ယကလဲၤဝဲဒၣ်လၢခံကတၢၢ်တခါန့ၣ် လၢတၢ်ဘိးဘၣ်သ့ၣ်ညါနီၤ အဃိသတးန့ၣ် တၢ်ဘိးဘၣ်သ့ၣ်ညါန့ၣ် အိၣ်စ့ၢ်ကီးဒၣ်ကကွၢ်ကဒါဒၣ်ဖိသၣ်သ့ၣ်တဖၣ် video အဃိသတးန့ၣ်နီၤ အိၣ်ခိးဒိကနၣ်ဝဲဒၣ်ဆူညါတခါမ့ၢ်နီၤ ယဂ့ၤဘၣ်လၢ thumbs up ကွဲးလီၤဒၣ် comment subscribe စ့ၢ်ကီးဒၣ်လၢ Daily Karen News YouTube channel ဖီလာ် ဒီးအိၣ်ခိးဒိကနၣ်ဝဲဒၣ်တၢ်ဘိးဘၣ်သ့ၣ်ညါဆူညါတခါမ့ၢ်နီၤ တၢ်ဘျုး.